လၢအဂ့ၤ နၤလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်ကိးဒံကိးဂၤ တနၤညါ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤအသၣ်နီၤ. ပှၤဆှၢဃီၤတၢ်မၤစၢၤန့ၣ် အိၣ်ဝဲဒၣ်ခံခါ, လဲၤဆိလၢပှၤတိခိၣ်တခါနီၤ. တၢ်တခါအံၤန့ၣ် ဆှၢဃီၤဝဲဒၣ်စ့ခဲလၢာ် 339,700 ဘး, 339,700 ဘးန့ၣ်လီၤ. ဒီးစ့တခါအံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢ တံကၠၣ်မၠဲၣ် ဒီးအမါသးဘိ, အဝဲအိၣ်ဝဲဒၣ်လၢ Smyrna လၢ Tennessee ကီၢ်အမဲရကၤန့ၣ်လီၤ. အစ့တခါန့ၣ်ဒီး ဆှၢဃီၤဝဲဒၣ်ဒုး အတၢ်န့ၣ် ကဲထီၣ်တၢ်ကီတၢ်ခဲတစဲးဖိ တိခိၣ်တဝီန့ၣ် ဆှၢဝဲဒၣ် ပှၤဟ့ၣ်အီၤ rate တဂၤတစဲးဖိ အဃိန့ၣ်ဒီး နီၢ်ကီၢ်န့ၣ်ဒုး ယတဲတၢ်ဒီးဘျီ ယမၢလီၤဆိပာ်စၢၤ ယတဲအီၤပှၤမ့ၢ်တဂၤန့ၣ် အဝဲဒၣ် 33 ဘးဒုးဆှၢတဂ့ၤ, တိခိၣ်တဝီန့ၣ် တပျ့ၤတၢ်န့ၣ် 29 ဘးဒီး အနၤ တၢ်ဆှၢဃီၤစ့ဒီမၢညါဒီး အဃိန့ၣ်ဒီး လဲၤထုးထီၣ်ခိၣ်ခံကဒါက့ၤဝဲ မၤဝဲဒၣ်လၢခံတဝီအတၢ်စံးပျ့ကဲးဖိ. အစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ မၤစၢၤဝဲဒၣ် ပှၤဖိသၣ်အကိၣ်ပှ့ၤဖဲခရံာ်အိၣ်ဖျဲၣ်ထံကနဲထၣ်န့ၣ် မၤစၢၤဝဲဒၣ် 50000 ဘး. တၢ်တခါအံၤန့ၣ်ဒီး လါထီၣ် 6 သီန့ၣ်ဒုး ခရံာ်အိၣ်ဖျဲၣ်စးထီၣ်လံလၢထံကနဲထၣ်နီၤ. ဝံၤဘျီဆူမဲာ်ညါတခါကဒီးန့ၣ်ဒီး မၤစၢၤဝဲဒၣ်မီကွံ ပှၤ border ဖိသ့ၣ်တဖၣ် အတၢ်အီၣ်ပှ့ၤ ဒီးတၢ်အီၣ်ပှ့ၤတခါန့ၣ်ဒီး ပာ်ကဒီးဝဲဒၣ်လၢအမ့ၢ်ခရံာ်အိၣ်ဖျဲၣ်အတၢ်ဟ့ၣ်န့ၣ် မၤစၢၤကဒီးဝဲဒၣ် border ဖိတၢ်အီၣ်ပှ့ၤန့ၣ် 120,000. ဆူမဲာ်ညါတခါန့ၣ် မၤစၢၤဝဲဒၣ် border လၢဘီနီၣ်တဖျၢၣ်ဃီလၢ ယလဲၤဟ့ၣ်တၢ်မၤစၢၤတလီၢ်လီၢ်လၢအပူၤကွံာ်စ့ၢ်ကီး, မၤစၢၤဝဲဒၣ်ခရံာ်အိၣ်ဖျဲၣ်အတၢ်ဟ့ၣ် ဒ်အမ့ၢ်ပှၤဖိသၣ်သ့ၣ်တဖၣ် အတၢ်အီၣ်တၢ်အီစ့ၢ်ကီး 120,000. အဝဲန့ၣ်ဒီးတၢ်မၤစၢၤန့ၣ်အိၣ်ဝဲဒၣ်သၢခါ, ဝံၤဘျီစ့အိၣ်တ့ၢ်က့ၤဝဲဒၣ် 47,700 ဘးန့ၣ်ဒီး အဝဲဟ့ၣ်လီၤဝဲဒၣ်ပှၤထုးစ့အလဲတနီၤ, ဒီးအိၣ်တ့ၢ်က့ၤသ့ၣ်တဖၣ်န့ၣ် အဝဲဟ့ၣ်လီၤယၤ သိပှ့ၤလၢယကဘၣ်လဲၤတၢ်အဂီၢ်န့ၣ်လီၤ. အခီပညီန့ၣ်ဒီး ယကဘၣ်လဲၤဝဲဒၣ် တၢ်လီၢ်န့ၣ်သၢတီၤ, ထံကနဲထၣ်တတီၤ, ဘီနီၣ်တတီၤ, မီကွံတတီၤန့ၣ်လီၤ. အဝဲအံၤမ့ၢ်ဝဲဒၣ် တံကၠၣ်မၠဲၣ် ဒီးအမါသးဘိ အိၣ်ဝဲဒၣ်လၢ Smyrna, Tennessee ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ခီဖျိလၢအဝဲမၤစၢၤဝဲဒၣ်ခရံာ်အိၣ်ဖျဲၣ်တၢ်ဟ့ၣ်တနံၣ်ညါအံၤန့ၣ်ဒီး ယတဲအီၤ ဘီလၢယဘၣ်ဟးဃုစၢၤက့ၤ တၢ်ဖံးစၢၤမၤစၢၤလၢတၢ်လီၢ်အဂၤ, အဝဲမၤဝဲဒၣ်တဂၤဒီး အတၢ်လၢပှဲၤလိာ်သုဘၣ်, တၢ်ဘျုးတၢ်ဖှိၣ်ဖးဒိၣ်လီၤ. ကဲလဲၤကဒါက့ၤဆူမဲာ်ညါကတၢၢ်တဂၤ, တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ 236,053 ဘးဒီး 56 စတၢၣ်, အ 56 စတၢၣ်ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 236,053 ဘးန့ၣ်လီၤ. စ့ 236,053 ဘးအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အဝဲတဲဝဲဒၣ်တလိၣ်ကိးထီၣ်သးမံၤဘၣ်, တဲဝဲတၢ်ဖံးစၢၤမၤစၢၤသ့ၣ်တဖၣ်န့ၣ်ဒီး အဟဲဝဲဒၣ်လၢ Amarillo လၢ Texas ကီၢ်အမဲရကၤန့ၣ်လီၤ. တၢ်တခါန့ၣ်ဒုး အဝဲဒၣ်အီၣ်ဘၣ်လီၤ, မတၤဆှၢဃီၤဝဲဒၣ်လဲၣ်န့ၣ်နီၤ. ဒီးစ့တခါန့ၣ်ဒီး အဝဲပှၤဆှၢစ့မၢလီၤဃာ်ယၤ တဲဝဲဒၣ်မၢမၤစၢၤဝဲဒၣ် သုးခိၣ်အဲၣ်စ့ဝါန့ၣ် 220,000 ဘးန့ၣ်လီၤ. 220,000 ဘးနီၤ မၤစၢၤဝဲဒၣ်လၢသုးခိၣ်အဲၣ်စ့ဝါ. ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 16,053 ဘးန့ၣ် အဝဲဟ့ၣ်လီၤပှၤထုးစ့အလဲတနီၤ ဒီးဟ့ၣ်လီၤယၤတနီၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်မၤစၢၤလၢအအိၣ်ဟဲဝဲဒၣ်လၢ Amarillo, Texas ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. မ့မ့ၢ်လၢအစ့တခါန့ၣ်ဒုး ယဘၣ်ဆဲးကျိးကဒါက့ၤသုးခိၣ်အဲၣ်စ့ဝါ, မ့မ့ၢ်လၢပသုးခိၣ်အဲၣ်စ့ဝါဒီး အနီၢ်ကစၢ်မၤလၢတၢ်မဲာ်ညါဘၣ်မးလီၤ. အဃိန့ၣ်ဒုး ယဆိကမိၣ်သးလဲၤဟ့ၣ်လီၤ ဒုးတသ့ဘၣ်, ဘၣ်လွဲန့ၢ်အီၤလၢဖဲအဲၣ်ခီၣ်ပူၤလီၤ. ပှၤဖိလၢအိၣ်ဘူးဒီးအီၤသ့ၣ်တဖၣ် ယဆိကမိၣ်သးလၢ အတၢ်ကကွၢ်ထုးထီၣ်လဲၤဟ့ၣ်က့ၤဝဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤမၤစၢၤတၢ်ခံဂၤ လၢ တၢ်တနံၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်သုဒိၣ်မး လၢသုဆှၢဃီၤတၢ်မၤစၢၤ လၢပှၤဖိဒံဖိသၣ်အဂီၢ်မ့ၢ်ဂ့ၤ, လၢပသုးမုၢ်သံၣ်ဘိသ့ၣ်တဖၣ်အဂီၢ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါဒ်သုကိးဒံကိးဂၤတက့ၢ်. ပာ်ဖျါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.